ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ လၢဟဲဂ့ၤဘါယွၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး တၢ်ကစီၣ်တခါအံၤလၢ ข่าวสด ပာ်လီၤဝဲမ့ၢ်တၢ်သးခုတခါစ့ၢ်ကီးလၢပှၤကီၢ်ကၠီၣ်တဲၣ်ဖိ ဒီးတမ့ၢ်လၢတၢ်မၤ ลอยกระทง န့ၣ် တမ့ၢ်လၢကီၢ်ကၠီၣ်တဲၣ်တဘ့ၣ်ဘၣ်, လါ Cambodia, Vietnam ဒီးကီၢ်ပယီၤ ကီၢ်ကၠီၣ်တဲၣ် အဝဲသ့ၣ်ပှၤလၢ border တၢ်ဘူၣ်တၢ်ဘါသ့ၣ်တဖၣ်အထံအကီၢ်န့ၣ် အဝဲသ့ၣ်မၤဝဲဒၣ်တၢ်မၤဘူၣ် ลอยกระทง ลอยกระทง ဒီး ลอยกระทง န့ၣ် ပသ့ၣ်ညါလီၤ. တၢ်မၤဘူၣ် ลอยกระทง အခါန့ၣ် အိၣ်ဝဲဒၣ်ဒီးပှဲၤသ့ၣ်တဖၣ် တၢ်ဂဲၤကလံၣ် တၢ်သူၣ်ဝံၣ်သးဆၢပှဲၤထိ တၢ်အိၣ်ဝဲအကလုာ်ကလုာ် ဒီးပှၤအါဂၤန့ၣ် အိၣ်ဒီးတၢ်ဘၣ်ယိၣ်ဒီးပတုာ် အိၣ်ဒီးအ project လၢအပာ်လီၤဝဲဒၣ်တၢ် plan န့ၣ်ဒီး အိၣ်ဒီးတၢ်သူၣ်အုးသးအုးလၢကဘၣ်ပတုာ်ကွံာ်ဝဲဒၣ် အါတက့ၢ်တၢ်မၤဘူၣ်ထံအကစၢ် ပကကိးမး ลอยกระทง နီၤ တၢ်မၤဘူၣ်ထံအကစၢ်န့ၣ် တၢ်ဃ့သကွံာ်ကညးက့ၤထံ မိၢ်ပှၢ်ထံအကစၢ်သ့ၣ်တဖၣ်န့ၣ် ဘၣ်တၢ်မၤအီၤအါတက့ၢ်လၢဖၠၣ်အကရၢၢ်ပူၤ ဒီးလၢကၠိအကရၢၢ်ပူၤစ့ၢ်ကီး ဒီးမ့ၢ်ဝဲဒၣ်လုၢ်လၢ်ထူသနူတၢ်သကဲးပဝးလၢထံကီၢ်လၢအါတက့ၢ်လၢဒီပုၢ်ဝဲၢ်ဘါသီခါထံကီၢ်သ့ၣ်တဖၣ် အဝဲဒၣ် ဃ့သကွံာ်ကညးမၤဘူၣ်ထီၣ်က့ၤထံကစၢ် ပကတဲမးဒ်န့ၣ်နီၤ. အဃိသတးန့ၣ် တၢ်ကီတၢ်ခဲန့ၣ် အိၣ်ဝဲလၢတၢ်ဂ့ၢ်လၢစီၤပၤမိၢ်သံန့ၣ် မ့ၢ်မၤန့ၢ်ဧါ တန့ၢ်ဧါ တနီၤနီၤတဲတန့ၢ် တနီၤနီၤတဲတန့ၢ်ဘၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးတဂီၤညါအံၤ တနံၤညါအံၤ 29 သီ ကီၢ်ခိၣ်အနုထံ ပာ်လီၤဝဲဒၣ်တၢ်ကလုၢ် ဟ့ၣ်လီၤဝဲတၢ်ကလုၢ် မၢဝဲဒၣ် ปลัดกระทรวง ပဒိၣ်ဘၣ်ဃးလၢ တၢ်ပၢတၢ်ပြးတကပၤန့ၣ် ရဲၣ်လီၤကျဲၤလီၤကွဲးလီၤလံာ်ရၤလီၤလၢကီၢ်ကၠီၣ်တဲၣ်ပူၤ တဲဝဲဒၣ်တဘၣ်ပတုာ်ကွံာ်ဘၣ် ဟ့ၣ်တၢ်ခွဲးတၢ်ယာ်လီၤ ลอยกระทง တဲဝဲဒၣ်နီၤ ဒီး concert သ့ၣ်တဖၣ်မၤန့ၢ်ခဲလၢာ်န့ၣ်လီၤ. လၢအပူၤကွံာ်န့ၣ် ပာ်ဖျါထီၣ်ဝဲဒၣ်လၢ ဖိသၣ်တၢ်လိာ်ကွဲဒီး Christmas နီၤ မၤန့ၢ် ဒီးခဲလၢာ်ခဲဆ့န့ၣ်မၤန့ၢ်လီၤနီၤ ဒီးအိၣ်ဝဲဒၣ်လၢအဂ့ၢ်အကျိၤအဖီခိၣ် မ်သုတကဲထီၣ်တၢ် စုဆူၣ်ခီၣ်တကး တၢ်အ့ၣ်လိာ်ကျါလိာ်တဂ့ၤတၢ်တခါန့ၣ်နီၤ ဒီး concert လၢအပူၤကွံာ်လၢ Blackpink အဝဲ concert န့ၣ် မၤဝဲဒၣ် ဂ့ၤဂ့ၤဘၣ်ဘၣ်လီၤ တဲဝဲဒၣ်နီၤ ပဒိၣ်တတြီဘၣ် ဘၣ်မတၤဒ်လဲၣ် တၢ်မၤ ลอยกระทง န့ၣ် မ့ၢ်စ့ၢ်ကီး ကီၢ်ကၠီၣ်တဲၣ်အလုၢ်လၢ်ထူသနူတခါ လၢအအိၣ်ပာ်လၢခံလၢပျၢၤ တုၤလၢမုၢ်မဆါတနံၤအံၤ စံးဝဲဒၣ်ဒ်န့ၣ် ဒီး တၢ်ကစီၣ်န့ၣ် ကွဲးဝဲဒၣ် 29 သီ October နီၤ 2025 အဝဲလၢ ท่าอากาศยาน ท่าอากาศยาน 2 กองบิน 6 ดอนเมือง ကဘီယူၤကြီနီၤ အဝဲဒၣ်န့ၣ် ကီၢ်ခိၣ်အနုထံ ชาญวีรกูล ဒီးပဒိၣ်ဖးဒိၣ်ဘၣ်ဃးလၢတၢ်ပၢတၢ်ပြးန့ၣ် အဝဲကတိၤဖျါထီၣ်ဝဲလၢပှၤမၤတၢ်ကစီၣ် တဲဝဲဒၣ် တဘၣ်ပာ်ပတုာ်ကွံာ်တၢ်မၤဘူၣ် ลอยกระทง တဂ့ၤနီၤ တၢ်ဖံးတၢ်မၤတၢ်ဂဲၤစၢၢ်တၢ်ဂဲၤစၢ်သ့ၣ်တဖၣ် အအိၣ်ဝဲဒၣ်ဒၣ်တၢ်လီၤ တလီၤမၢ်ဘၣ် ဒီပုၢ်ဝဲၢ်သ့ၣ်နီၤ ဘၣ်တၢ်ဟ့ၣ်အခွဲး ဒီးပှၤအမံၤလၢ นายอัครสิทธิ์ နီၤ สัมพันธ์รัตน์ တဂၤန့ၣ် ဝဲန့ၣ် ปลัดกระทรวงมหาดไทย နီၤ ပဒိၣ်ဖးဒိၣ်တကပၤလၢ ပဒိၣ်တကပၤတမ့ၢ်လၢ ထံရူၢ်ကီၢ်သဲးတကပၤဘၣ်နီၤ အဝဲဒၣ် ရၤလီၤဝဲလံာ်လၢကီၢ်ကၠီၣ်တဲၣ်ပူၤ ဒီးကတိၤနၢ်ပၢၢ်က့ၤဝဲဒၣ် ပဒိၣ်အတၢ်မၤလီၢ်ကိးတီၤဒဲးလၢအအိၣ်လၢကီၢ်ကၠီၣ်တဲၣ်ပူၤနီၤ တဲဝဲဒၣ် တပာ်ပတုာ်တၢ်မၤ ဘူၣ်မၤဘါသ့ၣ်တဖၣ်ဒီးတၢ်သူၣ်ဖှံသးညီသ့ၣ်တဖၣ်ဘၣ် ဒီးဘၣ်ဃးလၢ ลอยกระทง နီၤ ဒီး ပှၤလၢအဟဲထီၣ်ကတိၤဝဲဘၣ်ဃးလၢ တၢ်မၤ ลอยกระทง တဲဝဲဒၣ်န့ၣ် တဲဝဲဒၣ်ဃ့ထီၣ်ဝဲဒၣ်နီၤ တနီၤနီၤတဲဝဲ မ့ၢ်စ့ၢ်ကီးတၢ်ဟံးဃာ်ဂၢၢ်ကျၢၤလုၢ်လၢ်ထူသနူ ဒီးလၢအကျါန့ၣ် ကမ့ၢ်စ့ၢ်ကီးတၢ်ဟ့ၣ်လၤဟ့ၣ်ကပီၤဒီး သ့ၣ်နီၣ်ထီၣ်က့ၤ စီၤပၤအမိၢ်အတၢ်သံဒီးတၢ်မၤလၤကပီၤစ့ၢ်ကီး ပဒိၣ်ဖးဒိၣ်တခီဒီးအနုထံကီၢ်ခိၣ်န့ၣ် တဲဝဲဒၣ် တကဲထီၣ်တၢ်ကီတၢ်ခဲနီတမံၤဘၣ်. ပဒိၣ်ဟ့ၣ်အဝဲခွဲးခဲလၢာ်ခဲဆ့လီၤ. ဒီးလၢတၢ်မၤလၤကပီၤစီၤပၤမိၢ်အတၢ်သံအခါန့ၣ် တမ့ၢ်ထဲပမၤတဘျီလၢ်လၢ်ဘၣ် ပမၤအီၤထီဘိတဘိယူၢ်ဃီကိးမုၢ်နံၤ လၢတုၤလၢအထီၣ်ဘးတနံၣ်န့ၣ်လီၤ. အိၣ်ဒၣ်ဝဲလၢအကျိၤလၢပဒိၣ်အကျိၤ ဒီးတဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ ပဒိၣ်အတၢ်ဖံးတၢ်မၤအဃိဘၣ်နီၤ တလဲၤမၤဟးဂီၤဝဲဒၣ်ထံဖိကီၢ်ဖိ ဒီးလုၢ်လၢ်ထူသနူအတၢ်ရဲၣ်တၢ်ကျဲၤဘၣ်န့ၣ်လီၤ. စံးဝဲဒၣ်ဒ်န့ၣ်နီၤ. ဒီးတမံၤကဒီးန့ၣ် တဲဝဲဒၣ်ဘၣ်ဃးလၢ တၢ်မၤတမံၤလၢ်လၢ် တၢ်သူၣ်ဖှံသးညီတမံၤလၢ်လၢ်န့ၣ် အိၣ်ဝဲဒၣ်ဒီးအဂ့ၢ်အကျိၤခဲလၢာ်ခဲဆ့ အသနၢၣ် ဒီးအတၢ်ဘျၢခဲလၢာ်ခဲဆ့န့ၣ်လီၤ. ဘၣ်မတၤဒ်လဲၣ်, ပအိၣ်လၢတၢ်ဆၢကတီၢ်လၢပကဘၣ်ပာ်ဖျါထီၣ်တၢ်သူၣ်အုးသးအုးဒီးတၢ်ဟ့ၣ်လၤဟ့ၣ်ကပီၤဝဲဒၣ်ပမိၢ်နီၢ်ပၤမုၣ် စီၤပၤအမိၢ်န့ၣ်လီၤ. အဃိသတးန့ၣ် လၢအပူၤကွံာ်တၢ်မၤခီစၢၤတၢ်သူၣ်ဝံၣ်သးဆၢ တမံၤလၢ်လၢ်လဲၤဝဲသးလၢအဂ့ၢ်အဝီ, တကဲထီၣ်ဝဲတၢ်ကီတၢ်ခဲနီတမံၤဘၣ်. ဟ့ၣ်ဝဲအဒိဒ်သိး Blackpink အတၢ်မၤ, အဝဲန့ၣ်န့ၣ် ခီစၢၤလၢအမံၤဒိၣ်ကတၢၢ်စ့ၢ်ကီး ဘၣ်တၢ်မၤလၢကီၢ်ကၠီၣ်တဲၣ်ပူၤ, ဒီးပှၤမၤတၢ်ကစီၣ်သံကွၢ်ဝဲဒၣ်ဒ်လဲၣ် လၢပဒိၣ်ပပှၢ်အသနၢၣ်တကပၤမ့ၢ် တၢ်ပၢတၢ်ပြးတကပၤမ့ၢ် မၤသးဒ်သိးလၢ အိၣ်ဒီးတၢ်ကီတၢ်ခဲလၢတၢ်မၤတၢ်သူၣ်ဖှံသးညီဧါနီၤ, ဒီးကီၢ်ခိၣ်န့ၣ်စံးဝဲဒၣ်တဘၣ်ဘၣ်ကိၢ်ဘၣ်ဂီၤတၢ်လၢ ပဒိၣ်ပပှၢ်အသနၢၣ်တဂ့ၤနီၤ, အဝဲဒၣ်မၤဝဲဒၣ်သ့လၢအကစၢ်ကျိာ်န့ၣ်လီၤ. ဘၣ်ဆၣ်ပအိၣ်ဝဲဒၣ်ဒီးတၢ်ဘၣ်ယိၣ်လၢဒူဖိသဝီဖိထံဖိကီၢ်ဖိ ကအိၣ်ဒီးတၢ်သးအုးလၢတမၤဘူၣ်မၤဘါတဂဲၤကလံၣ်ပၢ်ကဝ့ၤဘၣ်ဘၣ်, တသူၣ်ဝံၣ်သးဆၢဘၣ်ဘၣ်, တလဲၤကွၢ်ဘၣ်တၢ်ဘၣ်, တၢ်ဂ့ၢ်တခါအံၤန့ၣ် သးအုးဘၣ်ယိၣ်တဂ့ၤနီၤ. တၢ်တြီတအိၣ်ဘၣ်လၢပဒိၣ်ပပှၢ်အသနၢၣ်ဒၣ်ဝဲပျဲဝဲဒၣ် တၢ်မၤဝဲဒၣ် တၢ်သူၣ်ဖှံသးညီကိးပတီၢ်ဒဲးလၢကီၢ်ကၠီၣ်တဲၣ်ပူၤန့ၣ်လီၤ. အဝဲအံၤ ဒ်ယဆိကမိၣ်သးလၢပှၤလၢအအိၣ်ကတဲာ်ကတီၤသးလၢကမၤဘူၣ်မၤဘါလၢလီကထိ ပှၤလၢအကဂဲၤကၢ်မ့ၢ်ဂ့ၤ, ကလိာ်ကွဲလံာ်က့မ့ၢ်ဂ့ၤ, ကအိၣ်ဒီးတၢ်မၤဘူၣ်ဖးဒိၣ်ဖးလံၤမ့ၢ်ဂ့ၤန့ၣ် အဝဲဒၣ်န့ၣ် တၢ်ဟ့ၣ်အခွဲးဒီးအဝဲ အတၢ်မုၢ်လၢ်တီၢ်ပာ် ဒီးအတၢ်အိၣ်ခိးကွၢ် အထံၣ်စကါလီကထိန့ၣ် ပှဲၤထီၣ် အဝဲကကဲထီၣ်ဝဲတၢ်သးခုလၢပှၤအါဂၤအဂီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ခူခူဆူတၢ်မၤနၢၤအဖီတၢၢ်, ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.